မဆါအံၤ ကၠူၤလါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်ဒီး ကီၢ်ပယီၤအစဲး ကညီကီၢ်စဲၣ် မၠးဝတံၣ်ကီၢ်ဆၣ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ လဝီလ့ၣ်ဗျူဟာ သုးတၢ်လီၢ်ကဝီၤန့ၣ် ကၠူၤလါထီၣ် 2 သီအနံၤ KNLA တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိသ့ၣ်တဖၣ် က့ၤထီၣ်ဒုးဝဲဒီး တၢ်ဒုးစုအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဆူၣ်ဆူၣ်အဃိ ခံခီယာ်ဘး တၢ်ဘၣ်ဒိဘၣ်ထံးဒီးအသံအိၣ်န့ၣ်လီၤ. ပလူမ့ၢ်လၢပာ်တခီပၤသနာ်က့ တၢ်ဒုးတအိၣ်ဘၣ် ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးစုအဃိ သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤဝဲဒၣ် kamikaze drone ဖဲကၠူၤလါထီၣ် 2 သီ ဟါခီ 4 နၣ်ရံၣ်ဆၢကတီၢ် လီၤတဲာ်လၢယိၤကီၢ် ဖိဖးကီၢ်ဆၣ် မီကဲယိၤအသဝီကိးညါပူၤဒီး လီၤတဲာ်လၢဝါသူၣ်အီၤဖျးအီၤတၢ်တၢ်လီၢ်ကဝီၤအကိးညါပူၤ ဒီးကီၢ်ပယီၤဖိဟဲမၤတၢ်လၢ မီၢ်ဟဲသးအကၢတၢ်လီၢ်ကဝီၤ ဒီးအဝဲသ့ၣ်ထံၣ်ဝဲ kamikaze drone လီၤတဲာ်ဒီးအဝဲသ့ၣ်လဲၤကွၢ်ဝဲဆၢကတီၢ် drone အဖီခိၣ်န့ၣ် မ့ၣ်ပိၢ်ပိၢ်ဖးထီၣ်အဃိ ဖိသၣ်အမိၢ်အပၢ်ဒီးဖိသၣ် ဒီးဖိမုၣ်ဒီးဖိပၢ်သၢဂၤသံကွံာ်တဘျီဃီဒီး ပှၤဟဲကွၢ်တၢ်ကျါကီၢ်ပယီၤဖိခံဂၤဘၣ်ဒိဘၣ်ထံးနးနးအိၣ်န့ၣ်လီၤ. ကၠူၤလါထီၣ် 2 သီအနံၤ ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢသံၣ်ဆါလဲသုးတၢ်လီၢ်ကဝီၤထီၣ်ဒုးဝဲဒီး တၢ်ဒုးစုအဃိ လီၢ်ကဝီၤဖိအဂၤ 3000 ဘၣ်ထီၣ်ထီၣ်ဃ့ၢ်မှံဟးဖျိးဒီး အဂၤ 200 န့ၣ် ဟဲထီၣ်ထီၣ်ဃ့ၢ်လၢယိၤကီၢ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကရၢနံၣ်ကီၢ်စဲၣ် မိၢ်ဘြဲကီၢ်ဆၣ် မိၢ်ဘြဲဒီငၣ်ခၢ သိလ့ၣ်ကျဲမုၢ်ဖးဒိၣ်ဒီး မိၢ်ဘြဲဒံၣ်မီဆိ သိလ့ၣ်ကျဲမုၢ်ဖးဒိၣ်ခံဘိန့ၣ် တၢ်စိတၢ်ကမီၤကန့ၢ်အဂီၢ် သုးမီၤစိရိၤပှၤသုးဖိပာ်ဖှိၣ်လီၤအသးဒီး PNO ဘံၣ်ဘဲအပှၤသုးဖိသ့ၣ်တဖၣ် ဟဲထီၣ်ဂဲၤဃုာ်အိၣ်လံ တတနွံအတီၢ်ပူၤလံဒီး အဝဲသ့ၣ်ဟဲထီၣ်အဆၢကတီၢ်န့ၣ် ဟဲထီၣ်စိာ်ဝဲဒၣ် ဟးဝီစၢ်ကျိဖးဒိၣ်သ့ၣ်တဖၣ်ဒီး အသုးကဘီယူၤတခီပၤသနာ်က့ ဟဲယူၤဝ့ၤဝီၤ ဟဲဃုသ့ၣ်ညါတၢ်ကစီၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ကၠိပယီၤကီၢ်ရ့ၣ် ယ့ၣ်ကၠံကီၢ်ဆၣ်ဒီးယိၤမးအဆၢ ကၠီၣ်ၡါအသဝီအကပၤ သုးမီၤစိရိၤပှၤသုးဖိအသုးဗျူဟာတၢ်လုၢ်ခိၣ်ခံတီၤန့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါထီၣ် 1 သီအနံၤ ဝၤနုာ်ဒုးဝဲဒီးမၤန့ၢ်ဝဲ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအဂၤ 10 ဖီၣ်န့ၢ်ဝဲအကဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ယ့ၣ်ကၠံကီၢ်ဆၣ်ဒီး သးမီကီၢ်ဆၣ်အဆၢ ယိၤမးကစၢၢ်ဒီတဘိ တတံာ်တာ်ဘၣ်အသီအဆၢကတီၢ်အခါ တၢ်ဒုးကဲထီၣ်တၢ်ဒုးစုအိၣ်ဒီး သးဘီ မယန်းချို ညောင်မောင်သီတန်း ရွှေရင်မော်ကုန်း ဖယါကၠံသုးဗျူဟာ အတၢ်လီၢ်ကဝီၤသ့ၣ်တဖၣ်န့ၣ် ဆှၢထီၣ်အပှၤသုးဖိသ့ၣ်တဖၣ်အိၣ်အါမးန့ၣ်လီၤ. မ့ၢ်လါထီၣ် 31 သီအနံၤ သိတၣ်ကူၣ်အသဝီ ခိၣ်နတၣ်ကူၣ်အသဝီ စ့ဝါဟါလီၢ်ကဝီၤ ညောင်ရှန်အသဝီကပိာ်ကပၤန့ၣ် တၢ်ဒုးကဲထီၣ်တၢ်ဒုးစုဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်အဂၤ အိၣ်လၢအကယၤဒီးအသုးခိၣ်တဂၤန့ၣ် ဘၣ်ဟဲကိးဝဲလၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. သးဘီကီၢ်ဆၣ်ဒီးယ့ၣ်ကၠံကီၢ်ဆၣ်အကဆူးတၢ်ဒုးကဲထီၣ်တၢ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်တၢ်ဆှၢထီၣ်အိၣ်အါမးဒီး ငဝီထံကျိအကိးညါပူၤ အသုးကဘီသ့ၣ်တဖၣ်ကဟဲထီၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ညၣ်အူကီၢ်ဆၣ် တီဘျါအသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ငသယါဝဲလၣ်သိလ့ၣ်ကျဲမုၢ်ခိၣ်အတၢ တဒါအသဝီတခီပၤ အပှၤသုးဖိအဂၤ 300 အသုးကျိၤဟဲထီၣ်အဃိ PLA ပာ်ဖှိၣ်ပှၤသုးဖိသ့ၣ်တဖၣ် မ့ၢ်လါထီၣ် 31 သီအနံၤ ဒုးဝဲဒီးတၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးကဲထီၣ်တံာ်တာ် 15 မံးနံးအိၣ်န့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ က့ၤဂုာ်ကွံာ်အသးဝံၤ ကၠူၤလါထီၣ် 1 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖဲတဒါအသဝီတခီ အမုၢ်ဟဲထီၣ်တခီပၤ ဟဲထီၣ်လၢအသီတဝီအိၣ်ဒီး ဘၣ်တၢ်ဒုးအီၤလၢအသီတဝီအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး သုးမီၤစိရိၤပှၤသုးဖိ အကျိဒီးကျိ ချံဝၣ်သး အစံးတက့ၢ်ဒီးအတၢ်ပီးတၢ်လီတနီၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ထံဖိကီၢ်ဖိတၢ်ပူၤဖျဲးအသုးမုၢ် PLA ပှၤသုးဖိ ပ ိုပၢ် Guerrilla Force, PGF အပှၤသုးဖိ, 21 ပကၣ်အပှၤသုးဖိ, ကလုာ်ပျောက်ကျားအပှၤသုးဖိ, မြင်းခြံကီၢ်ရ့ၣ် သုးရ့ၣ်သၢပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒီးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.